ဒီးဝဲတဲဘၣ်သုတၢ်ကစီၣ်တခါနီၤ, တၢ်ကစီၣ်တခါဒီး အကဲတၢ်ဖိသၣ်ဖိတဂၤနီၤ, အသံန့ၣ် အဖးလီၤဆီညါ, ဒီးတၢ်ကဲထီၣ်သးဟီဒုန့ၣ်လၢယိၤကီၢ်ပူၤလီၤနီၤ. ဖိသၣ်ဖိတဂၤန့ၣ် အိၣ်ဝဲဒၣ် 2 နံၣ်ဒီး 8 လါ, ဒီးဖိသၣ်ဖိတဂၤန့ၣ် တၢ်လဲၤထံၣ်ဝဲဒၣ်အကၠိၣ်လၢကျဲကပၤနီၤ, ဒီးဖဲလၢတၢ်ထံၣ်ဝဲဒၣ်အကၠိၣ်န့ၣ် လီၤဖုးသံပျီၢ်ဂီၤညါမ့ၢ်နီၤ, အမဲာ်သၣ်အဘ့ၣ်န့ၣ် ဖျိးထီၣ်ကွံာ်, ဘၣ်အနၢ်ခံကပၤလၢာ်န့ၣ်က့န့ၣ် အတအိၣ်လၢၤက့ဘၣ်. ဒီးအပၢ်န့ၣ် က့ၤတဲပၠးကဒါက့ၤဝဲ, အဝဲန့ၣ် အအိၣ်ဝဲဒၣ်ဒီးအပၢ်, အပၢ်န့ၣ် ကွၢ်ဒိၣ်ထီၣ်ကဒါက့ၤအီၤ, အီၤဒီးအမိၢ်န့ၣ် အပၢ်လၢအမိၢ်ခံဂၤန့ၣ် အလီၤဖးလိာ်သး, ဒီးမ့မ့ၢ်လၢအပၢ်တၢ်ဖံးတၢ်မၤဟီဒုန့ၣ် အကဲဒ်သိးလဲၤကွၢ်ဝဲဒၣ် rubber ကန့ၣ်မ့ၢ်. ဒီးဖဲတၢ်တနံၤန့ၣ် အပၢ်န့ၣ် အကလဲၤကွၢ်ဝဲဒၣ် rubber, ကလဲၤဝဲဒၣ် rubber ကျိာ်မ့ၢ်နီၤ. ဖဲန့ၣ်ဝံၤဒုန့ၣ် အဝဲပာ်တ့ၢ်ဝဲဒၣ်အဖိခွါဖိဖဲအဟံၣ်ကပၤအိၣ်ဒီးစဲတဖျၢၣ်, အဆါအီၣ်ဝဲဒၣ်မ့ၤမ့ၢ်နီၤ, စားသောက်ဆိုင် မ့ၢ်နီၤ. ဒီးဖဲလၢတချုးလၢအပၢ်ပာ်တ့ၢ်အီၤလီၤဒုန့ၣ် အပၢ်တဲလၢ တဲန့ၢ်အဖိခွါလၢ ကလဲၤတၢ်မၤတခီနၣ်ရံၣ်လီၤမ့ၢ်နီၤ, ခီဖျိတၢ်ဂ့ၢ်တၢ်ကျိၤအဃိသတးန့ၣ် တုၤလၢမုၢ်ဝံၤလီၤကဟဲက့ၤကဒါက့ၤလၢနအိၣ်မ့ၢ်နီၤ, အဝဲတဲပာ်ဝဲဒၣ်အဖိခွါကန့ၣ်. ဒီးဖဲန့ၣ်တခီနၣ်ရံၣ်ဝံၤလီၢ်ခံလီၤဒုန့ၣ် အဟဲက့ၤကဒါက့ၤလၢအဖိခွါအိၣ်န့ၣ် အတထံၣ်လၢအဖိခွါလၢၤဘၣ်. ဒီးဖဲန့ၣ် အတထံၣ်အဖိခွါလၢၤအဃိသတးန့ၣ် အသံကွၢ်ဝဲဒၣ်စဲကစၢ်ဖဲန့ၣ်လၢ သးဖိခွါအလဲၤဖဲလဲၣ်မ့ၢ်. ဖဲန့ၣ်ဝံၤဒုန့ၣ် စဲကစၢ်သ့ၣ်တဖၣ်န့ၣ်က့န့ၣ် အတဲဝဲလၢတသ့ၣ်ညါဝဲကဲဘၣ်မ့ၢ်နီၤ, ဖိသၣ်တဂၤမ့ၢ်အလဲၤဖဲလဲၣ်အက့ၤဖဲလဲၣ်န့ၣ် တထံၣ်ဝဲအီၤမ့ၢ်နီၤ, အတဲပၠးကဒါဝဲပှၤပၢ်တဂၤကန့ၣ်. ဒီးဖိသၣ်ဖိတဂၤန့ၣ် အလီၤမၢ်န့ၣ်လၢ 13 သီလံမ့ၢ်နီၤ, ဒီးဖဲလၢအလီၤမၢ်အဆၢကတီၢ်န့ၣ်န့ၣ် အကဲဝဲဒၣ်လၢ အဝဲဒၣ်အပၢ်တဂၤန့ၣ် အတလဲၤတၢၢ်ဝဲဒီးပလံးက့ဘၣ်. ဒီးဖဲလၢအဝဲလဲၤထံၣ်ကဒါက့ၤဝဲဒၣ်အဖိခွါတဂၤဒုန့ၣ် ဖဲ 14 သီဟါလီၤခီ 4 နၣ်ရံၣ်ကပိာ်ကပၤဖဲန့ၣ်မ့ၢ်နီၤ, ဒီးအလဲၤထံၣ်ဝဲဒၣ်လၢ ကျဲကပၤမ့ၢ်နီၤ. ဒီးအပၢ်တဂၤဟီဒုန့ၣ် အဖိခွါလီၤမၢ်န့ၣ် ဘၣ်မနုၤဃိလၢအဝဲတလဲၤတၢၢ်ဝဲဒၣ်လၢပလံးတဘျီဃီဘၣ်လဲၣ်ဟီဒု ပတသ့ၣ်ညါဘၣ်မ့ၢ်နီၤ. ဒီးအဝဲက့ၤတဲပၠးဝဲဒၣ်လၢအဖိတဂၤန့ၣ် ဖဲလၢအလဲၤထံၣ်ဝဲဖဲကျဲကပၤအဆၢကတီၢ်န့ၣ်ဧါ, အဖိတဂၤန့ၣ် အမဲာ်သၣ်န့ၣ်ဧါ အကဲဝဲအဘ့ၣ်န့ၣ် ဒ်သိးလၢအတအိၣ်လၢၤက့ဘၣ်, ဘၣ်ဒုန့ၣ် အနၢ်ကုခံကပၤလၢာ်သ့ၣ်နာ်က့န့ၣ် တအိၣ်လၢၤက့ဘၣ်. ဒီးဖဲန့ၣ်ဝံၤလီၢ်ခံလီၤဒုန့ၣ် အကစၢ်ကၠီထီၣ်အဖိခွါဖိတဂၤန့ၣ် ဟဲက့ၤလၢဟံၣ်လီၤဒု ဟဲက့ၤမၤကဆှဲကဆှီဝဲဒၣ်အဖိခွါတဂၤန့ၣ် ဘၣ်ဒုလုၢ်ဝဲအထံအနိန့ၣ် အဝဲတဲပၠးဝဲဒၣ်ပလံးကဲန့ၣ်. အဃိသတးန့ၣ် ပှၤဂုၤပှၤဂၤသ့ၣ်တဖၣ်န့ၣ် လီၤဆိကမိၣ်ဘၣ်အဝဲသ့ၣ်မ့ၢ်နီၤ. အဘၣ်မနုၤအဃိလဲၣ်န့ၣ် အပၢ်တဂၤန့ၣ် ဖဲလၢအဖိခွါလီၤမၢ်အဆၢကတီၢ်န့ၣ် အတလဲၤတၢၢ်ဝဲဒၣ်ပလံးက့ဘၣ်. ဘျီဒုန့ၣ် အလဲၤထံၣ်ဝဲလၢကျဲကပၤလၢအခိၣ် အမဲာ်သၣ်အဘ့ၣ် ပှၤဒ်သိးအမဲာ်သၣ်အဘ့ၣ်တအိၣ်လၢၤက့ဘၣ်, ဘျီဒုအနၢ်ကုတအိၣ်လၢၤက့ဘၣ် သနာ်က့န့ၣ်န့ၣ် အတတၢၢ်ဝဲလၢပလံးက့ဘၣ်. ဘျီန့ၣ်န့ၣ် အကစၢ်ဟဲက့ၤ ဟဲက့ၤကၠီဝဲဒီးမၤကဆှဲကဆှီဝဲဝံၤ ခဲလၢာ်ခဲဆ့မး အလဲၤတၢၢ်ဝဲလၢပလံးအဃိသတးန့ၣ် ပှၤတနီၤနီၤန့ၣ် ဒ်သိးတသ့ကါဝဲဒၣ် အပၢ်တဂၤအံၤဘၣ်မ့ၢ်နီၤ. ဘျီန့ၣ် အလီၤဆိကမိၣ်က့မ့ၢ်နီၤ. ဒီးတကးဒံးဘၣ်န့ၣ် ဖိသၣ်ဖိတဂၤအံၤန့ၣ် အလဲၤထံၣ်ဝဲအကၠိၣ်န့ၣ်ယါ ဖဲကျဲကပၤန့ၣ် အတပီယံၤဒီး အဝဲ rubber ကျိာ်က့ဘၣ်. အကၠီစုယံၤလိာ်သးဒီး အဝဲကျဲကပၤဒီးအဝဲဒၣ် rubber ကျိာ်န့ၣ် ကအိၣ်ဖဲအမ့ၢ် 500 ထဲန့ၣ်လီၤမ့ၢ်နီၤ, ဘူးဘူးလီၤ တပီယံၤတဒိၣ်ဘၣ်မ့ၢ်နီၤ. ဒီးမ့မ့ၢ်လၢ ဖိသၣ်ဖိတဂၤအံၤအမိၢ်ဟီဒုန့ၣ်န့ၣ် ဖဲလၢအနၢ်ဟူဝဲဒၣ်အဖိခွါတဂၤအံၤသံဝံၤလီၢ်ခံလီၤဒုန့ၣ် အဝဲက့ၤတဲပၠးကဒါက့ၤဝဲဒ်လဲၣ်န့ၣ် အဝဲဒီးအဝၤမ့ၢ်နီၤ, အဖိသၣ်တဂၤအံၤအပၢ်န့ၣ် အလီၤဖးလိာ်သးန့ၣ် အိၣ်ဝဲဒၣ် 2 နံၣ်လံ. ဒီးဖိသၣ်ဖိခွါတဂၤအံၤအပၢ်န့ၣ် လၢပူၤကွံာ်န့ၣ် အသ့ၣ်ဟံးလိာ်သးအဆၢကတီၢ်န့ၣ်ဟီဒုန့ၣ် အဝၤတဂၤန့ၣ် အကဲဒ်သိးလၢအဝဲသူဝဲဒၣ်ကသံၣ်မူၤဘှီးမ့ၢ်နီၤ. ဒီးဖဲလၢအဝဲမ့ၢ်မူၤထီၣ်ကသံၣ်မူၤဘှီးလီၤဒုန့ၣ် အမ့ၢ်ဟဲက့ၤန့ၣ် မၤဒၢၣ်မၤလီၤအီၤ သူဝဲဒၣ်စုဆူၣ်ခီၣ်တကးလၢအဝဲဖီခိၣ် ယန့ၣ်မ့ၢ်. အဃိန့ၣ် လၢခံဒီမါဝၤခံဂၤန့ၣ် အလီၤဖးမ့ၢ်နီၤ. ဒီးဖဲန့ၣ် ဘၣ်မနုၤဃိလၢအဖိတဂၤအံၤန့ၣ် အသံဝဲဒီး အခိၣ်သ့ၣ်မတၤသ့ၣ်နီၤ, အမဲာ်သၣ်အဘ့ၣ်မတၤသ့ၣ် ဖျိးလၢကၠီဝဲအနၢ်ကုတအိၣ်လၢၤဘၣ်န့ၣ် အဝဲအသးသယါဝဲမ့ၢ်နီၤ, အဝဲ suspect ဝဲဒ်သိးအဆိကမိၣ်ဝဲ ဘၣ်သ့ၣ်သ့ၣ်ကမ့ၢ်အဝၤဝဲယန့ၣ်မ့ၢ်နီၤ. ဒီးဖဲန့ၣ်ဘျီဒုန့ၣ် ပလံးသ့ၣ်တဖၣ်န့ၣ် အလဲၤဝဲဒၣ်တၢ်လီၢ်လၢဖိသၣ်ဖိလၢတၢ်လဲၤထံၣ်ဝဲအလီၢ်လၢဖဲကျဲကပၤဖဲန့ၣ်မ့ၢ်နီၤ. အဒိဘၣ်ဖုးဖိသၣ်ဖိတဂၤအံၤန့ၣ် အမ့ၢ်သံလၢဒ်သိးလၢကါဟဲတဲာ်အီၤ လီၤဒုန့ၣ် accident မ့ၢ်ကဲထီၣ်ကဲနီၤဟီဒုန့ၣ် တၢ်ဘၣ်ဒိဘၣ်ထံးကအိၣ်တမျိုးမ့ၢ်နီၤ. တၢ်မ့ၢ်ဟီဒုခဲကဲဟီဒုန့ၣ် အဝဲ အသံနီၤဟီဒုန့ၣ် အမဲာ်သၣ်သ့ၣ်န့ၣ် အကဲဝဲဒ်သိးလၢအဘ့ၣ်တအိၣ်လၢၤက့ဘၣ် အနၢ်ကုတအိၣ်လၢၤဘၣ် အဃိသတးန့ၣ် အလီၤဆိကမိၣ်မ့ၢ်နီၤ. ဒီးဖိသၣ်ဖိတဂၤအံၤန့ၣ် အသံဝဲတၢ်လီၢ်ဖဲပှၢ်ကပိာ်ကပၤဖဲန့ၣ် တၢ်ကပိာ်ကပၤဖဲန့ၣ် အိၣ်ဝဲဒီးနီၣ်ခဲသ့ၣ်မတၤသ့ၣ်မ့ၢ်နီၤ, တရ့သ့ၣ်မတၤသ့ၣ်အိၣ်မ့ၢ်နီၤ. အဃိသတးန့ၣ် ကမ့ၢ်ဝဲဒၣ်လၢတရ့ ဟဲအီၣ်အဝဲအခိၣ်အဘ့ၣ်အနၢ်သ့ၣ်ဟီဧါ, မ့ၢ်ဟီထွံၣ်သ့ၣ်မတၤသ့ၣ်ဟီဧါန့ၣ်မ့ၢ်နီၤ. တၢ်ဆိကမိၣ်သ့ၣ်တဖၣ်န့ၣ် အဟဲအိၣ်ထီၣ်ဝဲအကလုာ်ကလုာ်မ့ၢ်နီၤ. ဖဲဖိသၣ်ဖိတဂၤအံၤ တၢ်ကဲထီၣ်သးဒီးအီၤကဲန့ၣ်န့ၣ် အဃိသတးန့ၣ် ဖိသၣ်ဖိတဂၤအံၤန့ၣ် အတၢ်ဆှၢလၢတၢ်ဆါဟံၣ်ဒီးတၢ်မၤကွၢ်သမံသမိးအီၤ. အဒိဘၣ်ဖုးဒ်သိးလၢတရ့မ့ၢ်ဂ့ၤ ထွံၣ်မ့ၢ်ဂ့ၤမ့ၢ်နီၤ, မ့ၢ်အ့ၣ်ထုးဝဲဒၣ်ဖိသၣ်တဂၤအံၤန့ၣ်န့ၣ် အဝဲသ့ၣ်အထူၣ်ပျဲၤထံသ့ၣ်တဖၣ်န့ၣ် အကဘုးတၢ်လၢဖိသၣ်တဂၤအံၤအလိၤယကန့ၣ်မ့ၢ်နီၤ. အဃိသတးန့ၣ် ကသံၣ်သရၣ်သ့ၣ်တဖၣ်န့ၣ် သမံသမိးမၤကွၢ်ဝဲမ့ၢ်နီၤ. ဒီးတၢ်လၢအလီၤဆိကမိၣ်ဟီဒုန့ၣ် ဖိသၣ်ဖိတဂၤအံၤအသံကပၤန့ၣ် အကဲဝဲအအိၣ်ဝဲဒီးကါဖိဘျူဘျူတခိၣ်, မ့ၢ်လီၤဒုန့ၣ် တၢ်ဂဲၤလိာ်ကွဲမ့ၢ်နီၤ, မ့ၢ်လီၤဒုအဆ့ကၤဟီဒုဖျိးလၢတၢ်ကပၤ, ဒီးတကးဒံးဘၣ်န့ၣ် ခိၣ်ဖျီၣ်အဂီၤအိၣ်တဖျၢၣ်နီၤ. ခိၣ်ဖျီၣ်တဖျၢၣ်ဟီဒုန့ၣ်န့ၣ် အကဲဝဲဒၣ်လၢ အပၢ်အခိၣ်ဖျီၣ်မ့ၢ်နီၤ. ဒီးပှၤတၢ်ဆိကမိၣ်နုာ်လီၤကဒီးတခါလၢ ဘၣ်မနုၤဃိလၢအပၢ်တဂၤအံၤန့ၣ် အခိၣ်ဖျီၣ်န့ၣ် အဘၣ်လဲၤအိၣ်တ့ၢ်ဖဲဖဲလၢဖိသၣ်ဖိတဂၤအံၤ အသံတၢ်လီၢ်ဖဲန့ၣ်လဲၣ်န့ၣ် တၢ်ဆိကမိၣ်သ့ၣ်တဖၣ်ဟဲဝဲနုာ်လီၤမ့ၢ်နီၤ. ဒီးဖိသၣ်ဖိတဂၤအမိၢ်ဟီဒုန့ၣ်န့ၣ် အကဲဝဲလၢအတနာ်အီၣ်ဝဲဒၣ်ဖိသၣ်ဖိတဂၤအံၤအပၢ်ဒိၣ်ဒိၣ်ဘၣ်. ဘၣ်ဒုန့ၣ် ဒ်သိးအမိၢ်ဆိကမိၣ်ဝဲကဲန့ၣ်အသိးန့ၣ် ပှၤဂုၤပှၤဂၤသ့ၣ်တဖၣ်န့ၣ်က့န့ၣ် အဆိကမိၣ်ဝဲ အလီၤဆိကမိၣ်စ့ၢ်ကီး ဘၣ်မနုၤဃိလဲၣ် ဖိသၣ်ဖိတဂၤဖဲတၢ်ကဲထီၣ်သးဆၢကတီၢ်န့ၣ် အပၢ် အလီၤမၢ်ဆၢကတီၢ်န့ၣ် အပၢ်တလဲၤတၢၣ်ပလံၤက့ဘၣ် လဲၤထံၣ်ဝဲသ့ၣ်နာ်က့န့ၣ် အတလဲၤတၢၣ်ဝဲက့ဘၣ် ဟဲက့ၤဒုးလုၢ်ထံဝဲ မူမနီၢ်ခဲလၢာ်ခဲဆ့မး အတဲပၠးလဲၤတၢၣ်ပလံၤက့န့ၣ်အဃိသတးန့ၣ် အကဲဝဲအပၢ်တဂၤန့ၣ် တတနာ်အီၤဘၣ် ဘၣ်ဆၣ်သနာ်က့န့ၣ် ပှၤအိၣ်ခိးဝဲဒၣ်လၢ အဝဲတၢ်မၤကီၢ်အစၢမ့ၢ်နီၤ. ဒီးခဲခဲန့ၣ် တၢ်မၤကီၢ်ဝဲဒၣ်ဖိသၣ်တဂၤအံၤအစၢန့ၣ် အဖျါထီၣ်လံ, ဒီးတၢ်ဟဲကဲထီၣ်သးဒီးအီၤကဲလဲၣ်န့ၣ် တၢ်သ့ၣ်ညါအီၤဝဲဒၣ်လီၤတံၢ်လီၤဆဲးလံမ့ၢ်နီၤ. ဒီးတၢ်မၤကီၢ်အစၢဖျါထီၣ်ကဲလဲၣ်န့ၣ်န့ၣ် ဖိသၣ်တဂၤအံၤအလိၤနီၤ, အဝဲဒၣ်အိၣ်ဝဲဒၣ်ဒီးထွံၣ်အမဲလီၢ်န့ၣ် တၢ်လီၢ်အတီၤ 60 ညါမ့ၢ်နီၤ. အ့ၣ်ပသဲဝဲဖိသၣ်ဖိတဂၤဒုး ကတူၢ်ဝဲဖးနးညါမ့ၢ်နီၤ. ထွံၣ်အမဲလီၢ်အိၣ်တ့ၢ်လၢဖိသၣ်ဖိတဂၤန့ၣ် တၢ်လီၢ်အတီၤ 60 ဒီးတကးဒံးဘၣ်န့ၣ်န့ၣ် ထွံၣ် အကဲဒ်သိးထွံၣ်န့ၣ် မ့ၢ်အ့ၣ်နၤန့ၣ် အထးခိၣ်ထံမတၤသ့ၣ် အဝဲ ကအိၣ်တ့ၢ်မ့ၢ်နီၤ. ဖဲန့ၣ်န့ၣ် တၢ်မၤကီၢ်စ့ၢ်ကီးန့ၣ် ထွံၣ်အထးခိၣ်ထံမတၤသ့ၣ်န့ၣ် အိၣ်တ့ၢ်ဝဲဒၣ်လၢဖိသၣ်တဂၤအံၤအလိၤအိၣ်စ့ၢ်ကီးဝဲမ့ၢ်နီၤ. ဒီးတကးဒံးဘၣ်န့ၣ်န့ၣ် အအ့ၣ်ထုးဝဲထဲလဲၣ်န့ၣ်န့ၣ် တုၤဒၣ်လဲာ်လၢအအ့ၣ်ထုး အအ့ၣ်ဖျိးကွံာ်ဝဲဒၣ်ဖိသၣ်ဖိတဂၤန့ၣ် အမဲာ်သၣ်အဘ့ၣ်ကျါနီၤမ့ၢ်နီၤ, အခိၣ်ဘ့ၣ်သ့ၣ်တဖၣ်န့ၣ် အအ့ၣ်ဖျိးကွံာ်ဝဲ, ဒီးအနၢ်ကုစ့ၢ်ကီးန့ၣ်က့န့ၣ် အ့ၣ်ထီၣ်တဲာ်ကွံာ်ဝဲမ့ၢ်နီၤ. ထွံၣ်ဒုးကအ့ၣ်ဒၣ်ပှဲၤဒုလဲၣ်ဒုး ပတသ့ၣ်ညါအီၤနာ်က့န့ၣ် အအ့ၣ်ပသဲဖိသၣ်တဂၤဒုး လီၤသးကညီၤရၣ်နီၤ သမုၣ်သကိးနီၤ. တၢ်ဖိသၣ်ဖိ 2 နံၣ် 8 လါဒုး တပီဒိၣ်တဝၢ်ဒံးဘၣ်န့ၣ် နီၢ်ဆံးဆံးဖိလီၤမး. ဒီးဖဲလၢတၢ်မၤကွၢ်ဝဲဒၣ်ဖိသၣ်ဖိတဂၤအံၤ အမိၢ်ပှၢ် အက့ၢ်အဂီၤန့ၣ်န့ၣ် ဒ်သိးလၢပှၤမၤဒၢၣ်မၤလီၤအလီၢ် ဒ်သိးပှၤ မ့ၢ်မၤဒၢၣ်နီၤ ဘၣ်ဒုး ထီၣ်လုၢ်ထီၣ်လါအလီၢ်မနုၤမတၤ ကဲကဲနီၤဒုးန့ၣ် အတအိၣ်က့ဘၣ်မ့ၢ်နီၤ. အစးထီၣ်ပှၤဆိကမိၣ်ကမၣ်လၢအပၢ် ဘၣ်သ့ၣ်သ့ၣ်လၢအပၢ်န့ၣ် ကမၤဒၢၣ်မၤလီၤအဖိဟီဧါန့ၣ်က့န့ၣ် တၢ်စံးဆၢန့ၣ် ဟဲကဲထီၣ်သးလၢအကဲဝဲဒၣ်လၢ ထွံၣ်န့ၣ် အအ့ၣ်ဝဲဒၣ်အဖိသၣ်ဖိတဂၤအံၤ ဘၣ်ဒုးန့ၣ် အခိၣ်ဘ့ၣ်လၢအဖျိးသ့ၣ်တဖၣ်န့ၣ် ထွံၣ်န့ၣ် အ့ၣ်ဝဲယံာ်ဘၣ်ဒုးန့ၣ် အအ့ၣ်ဘျုးဝဲဒၣ်ဖိသၣ်ဖိတဂၤအံၤ အဘ့ၣ် အမဲာ်သၣ်အဘ့ၣ်ခဲလၢာ်ခဲဆ့ဘၣ်ဒုးန့ၣ် အ့ၣ်ထုးဃုာ်စ့ၢ်ကီးအနၢ်ကုယဲယဲနီၤမ့ၢ်နီၤ. တၢ်အစၢလၢတၢ်ဆါဟံၣ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲကဲကဲန့ၣ်မ့ၢ်နီၤ. အဝဲအံၤဟီဒုးမ့ၢ်ဝဲဒၣ် လၢတၢ်ဆါဟံၣ်ပူၤ တၢ်သမံသမိးဝဲဒၣ်တၢ်အစၢလၢ အဟဲဖျါထီၣ်ဝဲဒၣ်လၢ လီၢ်ခံကတၢၢ်အံၤမ့ၢ်နီၤ. အဃိသတးန့ၣ် အလီၤသးကညီၤရၣ်နီၤ သမုၣ်သကိးနီၤ. ဘၣ်သ့ၣ်သ့ၣ်လၢအမ့ၢ်လဲၤပိာ်ဘၣ်ဝဲအပၢ်ခံလၢ အဝဲ rubber ကျိာ်န့ၣ် ဘၣ်သ့ၣ်သ့ၣ်လၢတမ့ၢ်ကကဲထီၣ်သးကဲကဲဘၣ်နီၤ. ဖိသၣ်ဖိ 2 နံၣ် 8 လါဒုး အနီၢ်တဒိၣ်ဘၣ် နီၢ်ဆံးဆံးဖိလီၤနီၤ. အဃိသတးန့ၣ် လီၤသးကညီၤရၣ်နီၤ သမုၣ်သကိးနီၤ ဖိသၣ်ဖိတဂၤအံၤနီၤ တချုးတခီနီတမံၤဘၣ်. ဘၣ်ထွံၣ်အ့ၣ်သံအီၤနီၤ လီၤသးဘၣ်ဒိညါမ့ၢ်နီၤ.